နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါအံၤဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online အတၢ်ကစီၣ်တခါ အဝဲကွဲးလီၤဝဲဒၣ် တၢ်ကစီၣ်တခါအံၤန့ၣ် အခိၣ်တီကကအံၤ တဲဝဲဒၣ်လၢ ชาวเน็ตจับสังเกต ทรัมป์ไม่ได้วางมือบนไบเบิลขณะสาบานตน ผู้เชี่ยวชาญชี้ไม่ขัดรัฐธรรมนูญ တဲဝဲဒၣ်လၢတၢ်တနံၤညါအံၤ လၢတၢ်ကစီၣ်ပူၤန့ၣ်ဒုး အဝဲကွဲးလီၤဝဲဒၣ်ဘၣ်ဃးဒီး ကီၢ်ခိၣ် Donald Trump ဖဲအဝဲကဲထီၣ်ဝဲ ကီၢ်ခိၣ်အဆၢကတီၢ်ခါ တၢ်လၢတချုးကဲထီၣ်ကီၢ်ခိၣ်ဘၣ်န့ၣ်ဒီး အမဲရကၤအိၣ်ဒီးအတၢ်ဘျၢ, တၢ်ဘျၢလီၤနီၤ, တမ့ၢ်တၢ်သိၣ်တၢ်သီလၢပှၤဘၣ်မၤဝဲဒၣ်ကိးဂၤပြးတမ့ၢ်ဘၣ်, အိၣ်ဒီးအတၢ်ဘျၢ ธรรมเนียมปฏิบัติ မ့ၢ်နီၤ, ယိၤတဲဝဲဒၣ် အိၣ်ဒီးအတၢ်ဘျၢတခါလၢကီၢ်ခိၣ်န့ၣ် ကဘၣ်အၢၣ်လီၤအသး, ယူၤထီၣ်စုကါဘျီန့ၣ်ဒီး ပာ်လီၤစုလၢလံာ်စီဆှံအဖီခိၣ်, ဝံၤဘျီန့ၣ်ဒီး ကဘၣ်အၢၣ်လီၤအီလီၤအသး, ဒ်သိးဒီးပှၤမၢအအၢၣ်လီၤအသိးန့ၣ်မ့ၢ်နီၤ, ကဘၣ်မၤဝဲဒၣ်ကကန့ၣ် ဘၣ်ဆၣ်သနာ်က့ တဲဝဲဒၣ် ပှၤလၢအမဲာ်ချံချ့သ့ၣ်တဖၣ်န့ၣ် အဝဲထံၣ်ဝဲဒၣ်ကီၢ်ခိၣ် Donald Trump န့ၣ် တပာ်လီၤဝဲဒၣ်အစုလၢလံာ်စီဆှံအဖီခိၣ်ဖဲအဝဲအၢၣ်လီၤသးအဆၢကတီၢ်ခါဘၣ်. တၢ်တခါန့ၣ်ဒီး မၤတဘၣ်ဘၣ်, မ့ၢ်ဟဲသးလၢအဝဲဒၣ် ကီၢ်ခိၣ် Donald Trump န့ၣ်မ့ၢ်အသးပ့ၤနီၣ်အသးခီဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်တပာ်လီၤဝဲဒၣ်တၢ်ဘၣ်ခီဧါ, တၢ်တခါန့ၣ်ဒီး ပတဲတသ့ဘၣ်. အဃိသတးဒီးန့ၣ် တဲဝဲဒၣ်ပှၤလၢအလိာ်ကွဲ internet သ့ၣ်တဖၣ်န့ၣ်ဒီး အဝဲဒၣ်ပဲာ်ထံနီၤဖးသကိးဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ဘၣ်ဆၣ်သနာ်က့ဒီး တဲဝဲဒၣ် လၢတၢ်တပာ်လီၤဘၣ်စုလၢလံာ်စီဆှံဖီခိၣ်ဘၣ်အံၤန့ၣ် ပှၤလၢအနၢ်ပၢၢ်ဘၣ်ဃးဒီးထံကီၢ်တၢ်သိၣ်တၢ်သီလၢအမဲရကၤကီၢ်န့ၣ် တဲဝဲဒၣ်တမ့ၢ်တၢ်လၢအမၤကမၣ် အဝဲအမဲရကၤအကီၢ်တၢ်သိၣ်တၢ်သီနီတမံၤဘၣ်န့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 21 1 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 26 ပနံးအံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ် Reuters အတၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ်တဲဝဲ ဆၢကတီၢ်ဖဲလၢကီၢ်ခိၣ် Donald Trump အဝဲအၢၣ်လီၤတူၢ်လိာ်အသးလၢကကဲထီၣ်ဝဲဒၣ်ကီၢ်ခိၣ်အဆၢကတီၢ်ခါ မ့ၢ်ဝဲဒၣ်အမဲရကၤကီၢ်ခိၣ်နီၣ်ဂံၢ် 47 ဂၤတဂၤ လၢဘၣ်တၢ်မၤဝဲဒၣ်လၢ Washington DC လၢပဒိၣ်အဘျီၣ်ဖးဒိၣ်အပူၤ ဖဲအမဲရကၤနီၣ်ထိၣ်လါထီၣ်အသီ 20 ဖဲအပူၤကွံာ်န့ၣ် ပှၤအါဒံအါဂၤ ပာ်သူၣ်ပာ်သးသကိးဝဲဒၣ်ဖဲန့ၣ်အဆၢကတီၢ်ခါန့ၣ် တဲဝဲဒၣ် ကီၢ်ခိၣ် Donald Trump န့ၣ် ဖဲအဝဲယူၤထီၣ်စုဆွဲအခါ ဘၣ်ဆၣ်ဒီးလၢအစုက့ၣ်န့ၣ် အဝဲတပာ်လီၤဝဲဒၣ်လၢ Bible လံာ်စီဆှံအဖီခိၣ်ဘၣ်, ဒီးလံာ်စီဆှံန့ၣ် ဘၣ်တၢ်ကၠီၤဃာ်ဝဲဒၣ်လၢအမါ အမံၤဝဲဒၣ်လၢ Melania Trump ကၠီၤဃာ်ဝဲဒၣ်လံာ်စီဆှံခံဘ့ၣ်တဲဝဲဒၣ် ဖဲန့ၣ်အခါန့ၣ် Donald Trump တပာ်လီၤဘၣ်အစုလၢ လံာ်စီဆှံခံဘ့ၣ်အံၤအဖီခိၣ်ဘၣ်. အဃိသတးဒီးန့ၣ်ဒီး ခီဖျိလၢအဝဲတၢ်တပာ်လီၤဘၣ်စုဘၣ်အဃိန့ၣ် ကဲထီၣ်တၢ်သံကွၢ်သံဒိး လၢပှၤအါဒံအါဂၤအဖီခိၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါအံၤ ခီပညီတၢ်ဂ့ၢ်လၢ Donald Trump တပာ်လီၤဘၣ်အစုလၢလံာ်စီဆှံဖီခိၣ်ဘၣ်အံၤန့ၣ် ပှၤတဲဝဲဒၣ်ပှၤအမဲရကၤဖိသ့ၣ်တဖၣ်န့ၣ် လူၤဃုတပျုာ်ထုးဝဲဒၣ်လၢ Google အပူၤန့ၣ် ဟဲထီၣ်မးလၢ top chart ညါ ခီပညီမ့ၢ်တၢ်ဃုတခါလၢပှၤဃုဝဲဒၣ်အအါကတၢၢ်န့ၣ်လီၤ. ဃုဝဲဒၣ်တၢ်ဃုတဖျၢၣ်လၢ Donald Trump တပာ်လီၤဘၣ်စုလၢလံာ်စီဆှံအဖီခိၣ်ဘၣ်အံၤန့ၣ်လီၤ. လၢကီၤလၤဝါကျိာ်န့ၣ် ပှၤဃုသကိးမးဝဲဒၣ်ဒီဒူၣ်ဒီထၢ အပတီၢ်တုၤလၢတၢ်မၤနီၣ်မၤဃါထီၣ်ဝဲဒၣ်လၢကဲဝဲ top chart ပှၤဟးဃုတၢ်တဖျၢၣ်အံၤန့ၣ် အိၣ်ဝဲဒၣ်လၢအပတီၢ်ပှၤဃုအါကတၢၢ်န့ၣ်လီၤ. တမံၤဂ့ၤတလၢ်ဂ့ၤ ပှၤကူၣ်ဘၣ်ကူၣ်သ့ကိးဝဲဒၣ် ศาสตราจารย์ Prof တဂၤ အမံၤလၢ Jeremy Suri အဝဲတဲဝဲဒၣ်ကကအံၤ အဝဲနၢ်ပၢၢ်ဘၣ်ဃးဒီးအမဲရကၤကီၢ်ထံကီၢ်တၢ်သိၣ်တၢ်သီသ့ၣ်တဖၣ် အဝဲဒုးသ့ၣ်ညါဝဲဒၣ်ကကအံၤ တဲဝဲဒၣ်တၢ်လၢ Donald Trump တပာ်လီၤဘၣ်အစုလၢလံာ်စီဆှံအဖီခိၣ်ဘၣ်န့ၣ် တဘၣ်ဒိဘၣ်ထံး လၢအဝဲကကဲထီၣ်ကီၢ်ခိၣ်အလီၢ်အလၤနီတမံၤဘၣ်. တဲဝဲဒၣ်တဘၣ်ဒိဘၣ်ထံး လၢတၢ်ကကဲထီၣ်ကီၢ်ခိၣ်အလီၢ်အလၤတဘျီအံၤဘၣ်. ဝံၤဘျီန့ၣ် Jeremy Suri အဝဲစံးကဒီးဝဲဒၣ်ကကအံၤ တဲဝဲဒၣ်လၢအမဲရကၤထံကီၢ်တၢ်သိၣ်တၢ်သီန့ၣ် တကွဲးနီၣ်ကွဲးဃါဃာ်ဝဲဒၣ်နီတထံၣ်ဘၣ် လၢပှၤလၢကကဲထီၣ်ကီၢ်ခိၣ်န့ၣ် ကဘၣ်ပာ်လီၤအစုလၢလံာ်စီဆှံဖီခိၣ် တကွဲးဝဲဒၣ်နီတခါဘၣ် တဲဝဲဒၣ်. အဃိသတးဒီးန့ၣ်ဒီး အနီၢ်ကီၢ်န့ၣ် တဲဝဲဒၣ်လၢပှၤလၢကကဲထီၣ်ကီၢ်ခိၣ်န့ၣ်ဒီး ကအၢၣ်လီၤသးသ့, ကဆိၣ်လီၤအသးသ့, တမံၤလၢ်လၢ်မ့ၢ်ဂ့ၤ မၤဝဲဒၣ်သ့ ဒီးတခါဒီးက့ၤ တဲဝဲဒၣ် အမဲရကၤထံကီၢ်တၢ်သိၣ်တၢ်သီအလံာ်လၢကွဲးဃာ်ဝဲဒၣ်န့ၣ် တမၢဆူၣ်စ့ၢ်ကီးဝဲဒၣ်ဘၣ် လၢပှၤကဘၣ်ပာ်လီၤစု လၢလံာ်စီဆှံဖီခိၣ် ဘၣ်မနုၤအဃိသတးလဲၣ် တဲဝဲဒၣ် ပှၤလၢအကွဲးဃာ်လံာ်ထံကီၢ်တၢ်သိၣ်တၢ်သီတဂၤအံၤန့ၣ် ဘၣ်တဘၣ်ကထံၣ်ဆိပာ်စၢၤဝဲဒၣ်ခါဆူညါ တဲဝဲဒၣ်လၢဘၣ်တဘၣ်ကီၢ်ခိၣ် မ့တမ့ၢ်ဘၣ်ဖုးပှၤ လၢအဘါပှၤခရံာ်ဖိတၢ်ဘါဘၣ် ဘၣ်သ့ၣ်သ့ၣ် ဘၣ်သ့ၣ်သ့ၣ်လၢပှၤသ့ၣ်တဖၣ်အံၤအဂီၢ် ကဘၣ်တၢ်ကွဲးဃာ်ဝဲဒၣ်စ့ၢ်ကီးန့ၣ်လီၤ. အခီပညီန့ၣ်ဒီး ခါဆူညါ အမဲရကၤကီၢ်ခိၣ်တဂၤဂၤ မ့ၢ်တကဲဘၣ်ဖုးပှၤခရံာ်ဖိဘၣ်ဒီး တၢ်ပာ်လီၤစုလၢလံာ်စီဆှံအဖီခိၣ်န့ၣ် တမ့ၢ်တၢ်ကီတၢ်ခဲလၢ ပှၤသ့ၣ်တဖၣ်န့ၣ် အဂီၢ်စ့ၢ်ကီးဘၣ်န့ၣ်လီၤ. ခီဖျိလၢ တဘၣ်တၢ်ကွဲးဃာ် တဘၣ်တၢ်ပာ်ပနီၣ်ဃာ်ဝဲဒၣ်ဘၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ အဝဲဒၣ် Donald Trump အပဒိၣ်အံၤန့ၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီး Bible လံာ်စီဆှံခံဘ့ၣ် လၢအဝဲ ကီၢ်ခိၣ် Donald Trump ဃုထၢထီၣ်ဝဲဒၣ် လၢတၢ်က ဆိၣ်လီၤအသး လၢအၢၣ်လီၤအသးလၢကကဲထီၣ်ဝဲဒၣ်ကီၢ်ခိၣ်တဘျီညါအံၤန့ၣ် လံာ်စီဆှံခံဘ့ၣ်အံၤန့ၣ် အဂ့ၢ်အကျိၤအိၣ်ဝဲဒၣ်ကအံၤ, တဲဝဲဒၣ်လံာ်စီဆှံတိခိၣ်တဘ့ၣ်န့ၣ် Donald Trump ဃုထၢဝဲဒၣ် လၢအမ့ၢ်ဝဲဒၣ်ကီၢ်ခိၣ်လီၢ်လံၤလၢညါ Abraham Lincoln သူဝဲဒၣ်ဖဲအဝဲအၢၣ်လီၤအသးလၢကကဲထီၣ်ကီၢ်ခိၣ်အဂီၢ် ဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ် ศตวรรษที่ 16 လၢခရံာ်နံၣ် 1600 လံဂၤ လၢန့ၣ်အဆၢကတီၢ်ခါလံ တဲဝဲဒၣ်ကကန့ၣ် အဝဲန့ၣ် ခီပညီန့ၣ် လံာ်စီဆှံတိခိၣ်တဘ့ၣ်န့ၣ် လၢ Donald Trump သူဝဲဒၣ်န့ၣ် သူဝဲဒၣ်လံာ်စီဆှံတဘ့ၣ်ဃီ ဒီး Abraham Lincoln လၢအပူၤကွံာ်သူဝဲဒၣ်န့ၣ်လီၤ. ဒီးလံာ်စီဆှံခံဘ့ၣ်တဘ့ၣ်န့ၣ် တဲဝဲဒၣ်မ့ၢ်ဝဲဒၣ်လံာ်စီဆှံ လၢ Donald Trump အမိၢ်ဟ့ၣ်လီၤအီၤ ကွဲးဝဲဒၣ်ကကအံၤ คัมภีร์ไบเบิลอีกเล่มเป็นเล่มที่แม่ของโดนัลด์ทรัมป์มอบให้ သူဝဲဒၣ်လံာ်စီဆှံခံဘ့ၣ်အံၤ Abraham Lincoln အလံာ်စီဆှံတဘ့ၣ် ဒီးအနီၢ်ကစၢ်ဒၣ်ဝဲအမိၢ်လံာ်စီဆှံတဘ့ၣ် လၢဟဲစိာ်ဝဲဒၣ် လၢကသူဝဲဒၣ်လၢတၢ်အၢၣ်လီၤသးလၢကကဲထီၣ်ကီၢ်ခိၣ်လၢတၢ်တဘျီညါအံၤန့ၣ်လီၤ. တမံၤဂ့ၤတလါဂ့ၤ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် တၢ်ကစီၣ်ကွဲးက့ၤဝဲဒၣ် လၢအကတၢၢ်န့ၣ် တဲဝဲဒၣ် Trump အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ် ไม่ได้ โฆษกของทรัมป์ไม่ได้ให้ความเห็นต่อเรื่องที่ทรัมป์ไม่ได้วางมือลงบนคัมภีร์ไบเบิลแต่อย่างใด အဝဲဒၣ်ကီၢ်ခိၣ် Donald Trump အပှၤဘၣ်မူဘၣ်ဒါန့ၣ် တပာ်ဖျါထီၣ်အတၢ်ထံၣ်နီတမံၤဘၣ် ဘၣ်ဃးဒီးတၢ်တပာ်လီၤဘၣ်စုလၢလံာ်စီဆှံဖီခိၣ်တဘျီညါအံၤဘၣ်န့ၣ်လီၤ. အဝဲတပာ်ဖျါထီၣ်အတၢ်ထံၣ်နီတမံၤဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. တမံၤဂ့ၤတလါဂ့ၤဒီး ဒ်သိးဒီး အဝဲဒၣ် ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်လီၤနီၤ Jeremy မုၢ်ကီၢ်မတၤဒ်လဲၣ်ဝံသးစူၤ အဝဲ Jeremy Suri န့ၣ်လီၤ. အဝဲတဲဝဲဒၣ်န့ၣ်လီၤ ယဆိကမိၣ်သးန့ၣ်ဒုး လၢယတၢ်ဆိကမိၣ်န့ၣ်မး ယဆိကမိၣ်သးလၢဖုပှၢ်ကံဝဲန့ၣ် ကသးပ့ၤနီၣ်အသးတၢ်လီၤ. ယဆိကမိၣ်ကန့ၣ် ဘၣ်မနုၤဃိသတးလဲၣ် ပှၤဝဲအံၤဒ်သိးဒီးပသ့ၣ်ညါအသိးန့ၣ် မ့ၢ်ပှၤလၢအဲၣ်ထူပျံၤယွၤကနၤလီၤ ပှၤတဂၤကီၢ်ကး အဝဲထူကီၢ်ကးယွၤထးခိၣ်ဘူရီအီၣ်ကလါလီၤ. မ့တမ့ၢ်ကန့ၣ်ဘၣ် လၢအတၢ်ကတိၤ အထံၣ်အမီအကျါ အထံၣ်တဆံအကျါလၢ တဲဝဲဒၣ်အမဲရကၤကီၢ်န့ၣ် ကဘၣ်အိၣ်ထဲပှၤပိာ်မုၣ်လၢပှၤပိာ်ခွါလီၤ. ဘၣ်မနုၤဃိသတးလဲၣ် မ့ၢ်အါလၢန့ၣ် အခီပညီအဲၣ်ဒိးတဲဝဲဒၣ်လၢအထီဒါလိာ်သး ဒီးတၢ်စူၢ်တၢ်နာ် ဒီးပှၤခရံာ်ဖိအတၢ်စူၢ်တၢ်နာ်ယၤန့ၣ်မး အဃိသတးဒီးန့ၣ် ယဆိကမိၣ်သးဘၣ်တဘၣ် လၢယတၢ်ဆိကမိၣ်ဒၣ်ယဲန့ၣ် အဝဲဒၣ်ကီၢ်ခိၣ် Donald Trump ကသးပ့ၤနီၣ်ဘၣ်ဖုးအသးသ့ ဘၣ်ဃးလၢတၢ်ဂ့ၢ်တၢ်ကျိၤတခါအံၤန့ၣ် တမံၤဂ့ၤတလါဂ့ၤခီန့ၣ်ဒီး ယဆိကမိၣ်သးပှၤလၢအအိၣ်လၢ အဝဲ အမဲရကၤကီၢ်န့ၣ် ဒုးကသ့ၣ်ညါဝဲဒၣ်ဂ့ၤနီၢ်ယၤဒံး အဃိသတးဒီးခီဖျိလၢအဝဲကဲထီၣ်ဝဲဒၣ် တၢ်ကစီၣ်အသိးန့ၣ်ဒီးယဟံးန့ၢ် ဒီးယဟဲတဲဂုာ်တ့ၢ်သကိးသ့ၣ်တဖၣ်န့ၣ်လီၤ. မ့မ့ၢ်ယဲဒၣ်န့ၣ်ဒုး ယထံၣ်လၢ ဒ်သိးဒီးပှၤကူၣ်ဘၣ်ကူၣ်သ့တဂၤအတၢ်ပာ်ဖျါန့ၣ်လီၤ. ယတၢ်ထံၣ်လီၤပလိာ်လိာ်သးဒီးအဝဲလီၤ. လၢတဘၣ်ထွဲတဘၣ်ဒိဘၣ်ထံးဒီးကီၢ်ခိၣ်အလီၢ်အလၤ အလီၢ်ဆ့ၣ်နီၤနီတမံၤဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ဂ့ၢ်တခါ လၢဘၣ်တၢ်စံးကတိၤသကိးဝဲဒၣ်ဒီးတၢ်ဂီၤန့ၣ်ဒုး ပထံၣ်ဘၣ်လၢပှၤဖီၣ်လီၤဝဲဒုးအိၣ်စဲဃဲၤ တပာ်လီၤဘၣ်အစုဘၣ်စဲဃဲၤ အမါန့ၣ်ဒုးဆၢထၢၣ်ဖဲကပာ်လီၤမး အမါတဝီညါအံၤ အဝဲဆဲးထီၣ်အသးကၠီညွှါကလီၤ ယမၤလၢခိၣ်မီၤသူသူတဘ့ၣ် ဒီးဆ့ကၤစုထီကၠီၤဃာ်ဒီးလံာ်စီဆှံခံဘ့ၣ်န့ၣ် ဒီး Trump တပာ်လီၤစုလၢစီဆှံဖီခိၣ်ဘၣ်စဲဃဲၤ တၢ်မတၤဒုးအၢၣ်လီၤဒုးအၢၣ်လီၤဝဲဒၣ်မး လၢအဝဲ ပှၤမတၤဒုးလၢစံၣ်ညီၣ်ကွီၢ်ဖးဒိၣ် အလိၤလၢအဖီခိၣ်န့ၣ်မ့ၢ်နီၤ, အအၢၣ်လီၤဝဲဒၣ်ကစီဒီး ဘၣ်ဆၣ်ဒီးအစုန့ၣ် တပာ်လီၤဘၣ်ဝဲဒၣ်ဘၣ်, အိၣ်ဒၣ်တၢ်ဂ့ၢ်အဝဲန့ၣ်လီၤ. ကဲထီၣ်တၢ်ကစီၣ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.